လၢအဂ့ၤ ဒီပုၢ်ဒီဝဲၢ် တံၤသကိးပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ, ဒီပုၢ်ဝဲၢ်သ့ၣ်တနံၤညါအံၤ ဟံးန့ၢ်ဝဲဒၣ်တၢ်ကစီၣ်လၢ Multichoice Online အတၢ်ကစီၣ်တခါ အဝဲကွဲးလီၤဝဲဒၣ်ဘၣ်ဃးဒီး Cambodia ဒီးယိၤအတၢ်ဂ့ၢ်တၢ်ကျိၤ အတၢ်ကစီၣ်တခါကဒီးန့ၣ်လီၤ. ကွဲးလီၤဝဲဒၣ်အခိၣ်တီလၢယိၤကျိာ် တဲဝဲ กัมพูชาส่งหนังสือถึงมาริด วอนไทยขึ้นศาลโลก ชี้ขาดข้อพิพาทชายแดน အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, တဲဝဲဒၣ်လၢ Cambodia န့ၣ်ဒီး အဝဲကွဲးဝဲဒၣ်တၢ်ပရၢဆူယိၤအထံဂုၤကီၢ်ဂၤဝဲၤကျိၤခိၣ်အအိၣ်, ဃ့ကညးဝဲဒၣ်လၢတဲဝဲဒၣ် ပဝဲၢ်ကၠီယိၤဧၢ, နၤဒီးပှၤ နပုၢ်ဒ့ Cambodia န့ၣ် ကွဲမုာ်နၤ လၢပကတီၢ်ထီၣ်သကိးတၢ်ဂ့ၢ်ကီလၢအကဲထီၣ်လၢထံဆၢကီၢ်ဆၢသ့ၣ်တဖၣ်အံၤန့ၣ် ဆူဟီၣ်ခိၣ်ဒီဖျၢၣ်အကွီၢ်မ့ၣ်တက့ၢ်. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, ယဆိကမိၣ်ဒၣ်လၢယိၤမ့ၢ်လီၤလၢအထၢၣ်ပူၤတဘျီဒီးဒုးဘျးဒီးလီၤ. လၢအပူၤကွံာ်န့ၣ်ဒီးလဲၤထီၣ်ဟီၣ်ခိၣ်ဒီဖျၢၣ်အကွီၢ်မ့ၣ်န့ၣ်ဒီး အဝဲ အကိးဝဲ เขาพระวิหาร န့ၣ် ကဲထီၣ်က့ၤ Cambodia တၢ်သုးဘၣ် တဝီညါဒ်ဆိကမိၣ်ယိၤဆှါလံ ဒီးယိၤတလဲၤဘၣ် Cambodia အီၤတၢ်ဘၣ်န့ၢ်အသးဒီး လၢညါတဝီနၢၤတၢ်, အဃိသတးဒီးန့ၣ်ဒီး ပြဿနာ ထီၣ်တၢ်ဂ့ၢ်တၢ်လီၢ်န့ၣ်အိၣ်ဒံးတဘျုးတီၤညါ, အဃိသတးဒီးန့ၣ် အဝဲ Cambodia န့ၣ် ဃ့ကညးဝဲဒၣ်ယိၤတဲဝဲဒၣ် ဟ့ၣ် ပလဲၤထီၣ်ဟီၣ်ခိၣ်ဒီဖျၢၣ်အကွီၢ်မ့ၣ်ဃီ ပကဆၢတဲာ်သကိး တဲဝဲဒၣ် ကန့ၢ်ကတၢၢ်ကွံာ်ဒၣ်ဝဲ တၢ်ကီတၢ်ခဲတၢ်လီၢ်တၢ်ကျဲလၢအကဲထီၣ်သးသ့ၣ်တဖၣ်န့ၣ် ကကတၢၢ်ကွံာ်ဒၣ်ဝဲ တဲဝဲဒၣ်ကန့ၣ်, အတၢ်တိာ်ပာ်န့ၣ်ဒီး အခီပညီန့ၣ်ဒီး တၢ်ကဘၣ်သးဝဲဒၣ်လၢကဲထီၣ်အတၢ်လီၤ. ဟ့ၣ်တၢ်ဒိဟီၣ်ခိၣ်ဒီဖျၢၣ်မ့ၢ်စံၣ်ညီၣ်ပူၤပူၤကဲထီၣ်ယိၤတၢ်ဒ်အံၤလၢ Cambodia ဂဲၤကလံၣ်ကွၢ်မုာ်ဘၣ်ဝဲန့ၣ်, တမ့ၢ်လၢတူၢ်ဝဲဒၣ်ကန့ၢ်ဘၣ်ယဲၢ်. တၢ်ကစီၣ်ကွဲးလီၤဝဲဒၣ်ဖဲ 9 6 2025 ဖဲမၢဝီၤအနၣ်ရံၣ် 10 42 ပနံးန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီဒီးမုၢ်နံၤမုၢ်သီ တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ, ဖဲတဂီၤညါအံၤ တဲဝဲဒၣ်ဖဲ 9 6 2025 အဝဲ တၢ်ကစီၣ်သန့တခါ အမံၤဝဲဒၣ်လၢ Khmer Times အဝဲကွဲးဝဲဒၣ်ကကအံၤ တဲဝဲဒၣ်ပဝဲဒၣ် Cambodia အပဒိၣ်န့ၣ်ဒီး ပ ဃ့ထီၣ်ဝဲဒၣ်ဆူယိၤအပဒိၣ် လၢက ဆှၢထီၣ်သကိးတၢ်ဂ့ၢ်တၢ်ကျိၤလၢအကဲထီၣ်တၢ်ကီတၢ်ခဲသ့ၣ်တဖၣ်အံၤန့ၣ် ဆူ ICJ တဲဝဲဒၣ်ဒ်သိးဒီးပကဃ့ၢ်လီၤပှၤစဲးက့ၤတၢ်ဂ့ၢ်ကီ လၢအကဲထီၣ်သးသ့ၣ်တဖၣ်အံၤ တဲဝဲဒၣ်ကကန့ၣ်, အဃိသတးဒီးန့ၣ်ဒီး ပှၤလၢအကွဲးထီၣ်တၢ်ပရၢန့ၣ်ဒီး အမံၤဝဲဒၣ်လၢ Prak Sokhonn အဝဲမ့ၢ်ဝဲဒၣ် Cambodia အကီၢ်ခိၣ်စၢၤ ဝံၤဘျီန့ၣ်ဒီး အမ့ၢ်စ့ၢ်ကီးဝဲဒၣ် ယိၤကိးဝဲဒၣ် ความร่วมมือระหว่างประเทศของกัมพูชา အဝဲန့ၣ်မ့ၢ်ဝဲဒၣ် အလီၢ်အလၤ ဆှၢထီၣ်ဝဲဒၣ်တၢ်ပရၢဆူကီၢ်ကၠီၣ်တဲၣ်ထံဂုၤကီၢ်ဂၤဝဲၤကျိၤခိၣ် Marit Sangiampongsa အအိၣ်န့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ ပှၤလၢအပာ်ဖျါထီၣ်တၢ်ဂ့ၢ်တၢ်ကျိၤန့ၣ်ဒီး အမံၤဝဲဒၣ်လၢ Chum Sounry မ့ၢ်ဝဲဒၣ် Cambodia အထံဂုၤကီၢ်ဂၤ ဝဲၤကျိၤခိၣ် တၢ်ပရၢပူၤန့ၣ် အဝဲကွဲးဝဲဒၣ်ကကအံၤ တဲဝဲဒၣ် ข้าพเจ้าเขียนหนังสือถึงท่านด้วยไมตรีจิต တဲဝဲဒၣ်လၢသးကွဲးတၢ်ပရၢဆူနအိၣ်န့ၣ် လၢတၢ်သူၣ်အိၣ်သးအိၣ်လီၤ တဲဝဲ ဒ်သိးဒီးပကဃ့ၢ်လီၤဘှါရှဲ တၢ်ဂ့ၢ်တၢ်ကျိၤလၢအကဲထီၣ်တၢ်ဂ့ၢ်ကီသ့ၣ်တဖၣ်န့ၣ် လၢတၢ်အဲၣ်တၢ်ကွံ တၢ်မုာ်တၢ်ခုၣ်လၢကီၢ်ခံဘ့ၣ်အဘၢၣ်စၢၤန့ၣ်လီၤ. ဒ်သိးဒီးနသ့ၣ်ညါအသိးလီၤ တဲဝဲဒၣ်ဝဲၢ်ကၠီယိၤဧၢ, ယိၤဒီး Cambodia အကီၢ်ဆၢအံၤန့ၣ် ကဲထီၣ်တၢ်ကီတၢ်ခဲတ့အနံၣ်တဘျုးဆံလံ. ပဂုာ်ကျဲးစၢးဃ့ၢ်လီၤဘှါရှဲ လၢကမံးတံာ် လၢကီၢ်ခံဘ့ၣ်အဘၢၣ်စၢၤဘၣ်ဆၣ်သနာ်က့န့ၣ်ဒီး ပဃ့ၢ်လီၤဘှါရှဲတၢ်ဂ့ၢ်ကီသ့ၣ်တဖၣ်အံၤန့ၣ် တန့ၢ်နီတခဲနီတခီလၢၤဘၣ်. အဃိသတးဒီးန့ၣ် တဲဝဲဒၣ် တၢ်ဂ့ၢ်ကီသ့ၣ်တဖၣ်အံၤန့ၣ်ဒီး ကဲထီၣ်ဝဲဒၣ် ပြဿနာ အဘျီသ့ၣ်တဖၣ်အဘျီန့ၣ်လီၤ. အဃိသတးဒီးန့ၣ် ကဲထီၣ်တၢ်သူၣ်အုးသးကး တၢ်ဘၣ်ဒိဘၣ်ထံးတၢ်သံတၢ်ပှၢ် ဒ်သိးဒီးအပူၤကွံာ်ဖဲပသ့ၣ်ညါအသိးအံၤန့ၣ်လီၤ. အဃိသတးန့ၣ်ဒီး ဖဲ 28 5 2025 ဖဲအပူၤကွံာ်န့ၣ်ဒီး လၢတၢ်လီၢ်ပကိးလၢ ช่องบก န့ၣ် တဲဝဲဖဲန့ၣ်အဆၢကတီၢ်ခါန့ၣ်ဒီး ခီဖျိလၢတၢ်ဘၣ်သဂၢၢ်လိာ်သး လၢ Cambodia အသုးဒီးယိၤအသုးဖဲန့ၣ်န့ၣ် တဲဝဲဒၣ်ယိၤသုးခးဆိပှၤအဃိသတးဒီးန့ၣ် ပပှၤသုးဖိသံကွံာ်ဝဲဒၣ်တဂၤန့ၣ်လီၤ. လၢတၢ်ပရၢပူၤန့ၣ် အဝဲဆီၣ်ဘံးဆီၣ်ဘၢယိၤချုးဒံး တဲဝဲဒၣ်လၢယိၤခးဆိပှၤ, ကွဲးဝဲဒၣ်လၢယိၤကျိာ် တဲဝဲဒၣ် กองทัพไทยเปิดฉากยิงใส่ฐานที่มั่นของทหารกัมพูชา တဲဝဲဒၣ် တၢ်ကန့ၣ်အိၣ်က့ၤ နကဃ့ထီၣ်တၢ်မုာ်တၢ်ခုၣ် နကဃ့ကညးယိၤလၢကလဲၤထီၣ်သကိး လၢဟီၣ်ခိၣ်ဒီဖျၢၣ်ကွီၢ်မ့ၣ်ဒီး နဟ့ၣ်အၢဟ့ၣ်သီယိၤတကတၢၢ်နီတဘျီလၢၤ. ဝံၤဘျီန့ၣ် ကွဲးကဒီးဝဲ တဲဝဲဒၣ်တၢ်ဂ့ၢ်တၢ်ကျိၤလၢအကဲထီၣ်သးသ့ၣ်တဖၣ်န့ၣ်ဒီး မ့ၢ်ဝဲဒၣ်တၢ်ကီတၢ်ခဲဖးဒိၣ်တခါ လၢပကဘၣ်ကရီဃဲၣ်လီၤပှၤရှဲပူၤအီၤလီၤ. ဝံၤဘျီန့ၣ် ကွဲးကဒီးဝဲတဲဝဲဒၣ် တၢ်ဒီကထံၣ်ဒီကထၢလိာ်သးလၢဟီၣ်ခိၣ်ဟီၣ်ဒံးအလီၢ် ဖဲန့ၣ်န့ၣ် ကဲထီၣ်သးတၢ်ကီတၢ်ခဲသ့ၣ်တဖၣ် အဘျီသ့ၣ်တဖၣ်အဘျီ အဃိန့ၣ်ဒီး တဲဝဲဒၣ်လၢ ပဂုာ်ကျဲးစၢးဃဲၣ်လီၤပှၤရှဲအီၤ အဘျီသ့ၣ်တဖၣ်အဘျီ ဘၣ်ဆၣ်နာ်က့ၤဒီး တၢ်ကီတၢ်ခဲသ့ၣ်တဖၣ်န့ၣ် ကတၢၢ်ကတၢၢ်တသ့ဘၣ်. အဃိန့ၣ် တဲဝဲဒၣ်လၢပဃ့ကညးဘၣ် ပဝဲကၠီယိၤ လၢတၢ်ကီတၢ်ခဲလၢအကဲထီၣ်ဝဲဒၣ်အလီၢ်အကျဲဒ်အမ့ၢ်ဝဲကိးဝဲဒၣ် ปราสาทตาเมืองทม ปราสาทเมืองโต๊ด ตาเมืองโต๊ด ปราสาทตาควาย တၢ်လီၢ်ခံတီၤသၢတီၤန့ၣ် တဲဝဲဒၣ် ပကတီၣ်ထီၣ်သုးခိးဆူ ICJ ဟီၣ်ခိၣ်ဒီဖျၢၣ်ကွီၢ်မ့ၣ် အအိၣ်ဒ်သိးဒီးဟီၣ်ခိၣ်ဒီဖျၢၣ်ကွီၢ်မ့ၣ်ကစံၣ်ညီၣ်န့ၢ်ပှၤန့ၣ်လီၤ. နမ့ၢ်ကနၣ်လၢအဂၤတကျိၤန့ၣ်ဒီး တၢ်န့ၣ်ဘူးကလိာ်ညါခီက့ၤ ဝံၤဘျီန့ၣ်ဒီး တဲဝဲဒၣ်လၢ ပကပာ်ဂၢၢ်ပာ်ကျၢၤတ့ၢ်မး လၢ ICJ မ့ၢ်ဆၢတဲာ်န့ၢ်ပှၤတခါခါန့ၣ်ဒီး ပကပာ်ဂၢၢ်ပာ်ကျၢၤလၢအဘၣ် ဒီးပကတူၢ်လိာ်သကိးအီၤန့ၣ်လီၤ. ပနာ်ပပှၢ်လၢ ICJ အတၢ်ဆၢတဲာ်န့ၣ်ဒီး တကဒံကဒါ တဒ့ခံဒီၣ်ဃီ တအဲၣ်ဒိးဆံးတၢ်နီတပၤဘၣ် တဲဝဲဒၣ်ကကန့ၣ်. အဃိသတးဒီးန့ၣ်ဒီး အဝဲန့ၣ် ကကဲထီၣ်က့ၤဝဲဒၣ်တၢ်မုာ်တၢ်ခုၣ်လၢအဂၢၢ်အကျၢၤ လၢလီၢ်ကဝီၤဖဲန့ၣ် လၢကီၢ်ခံဘ့ၣ်အဘၢၣ်စၢၤ အဃိန့ၣ် တဲဝဲဒၣ် การดำเนินการนี้เป็นการยืนยันและความมุ่งมั่นที่ไทยและกัมพูชามีส่วนร่วมกัน တဲဝဲဒၣ်အဃိသတးဒီးန့ၣ် ဒ်သိးဒီးကလၢထီၣ်ပှဲၤထီၣ်အဂီၢ်န့ၣ် ပဝဲဒၣ်ကီၢ်ခံဘ့ၣ် Cambodia ဒီးယိၤ ပကဘၣ်မၤသကိးအီၤ တဲဝဲဒ်သိးဒီး ပထံကီၢ်ခံဘ့ၣ်လၢပပှၤထံဖိကီၢ်ဖိသ့ၣ်တဖၣ် ကအိၣ်မုာ်အိၣ်ခုၣ်ဘၣ်အဂီၢ်န့ၣ်လီၤ. အဃိန့ၣ် တဲဝဲဒၣ် ข้าพเจ้าจึงขอให้รัฐบาลไทยพิจารณา တၢ်ကွဲးဒၣ်တၢ်ပြၢဆူနအိၣ်အံၤန့ၣ် ဒ်သိးဒီးနကဆိကမိၣ်ပဲာ်ထံနီၤဖးစၢၤ လၢပကနုာ်လီၤသကိးဆူ ဟီၣ်ခိၣ်ဒီဖျၢၣ် စံၣ်ညီၣ်ကွီၢ်အအိၣ်, ပကဆှၢထီၣ်တၢ်ဂ့ၢ်တခါဆူစံၣ်ညီၣ်ကွီၢ်ဟီၣ်ခိၣ်ဒီဖျၢၣ်အအိၣ်, ဝံၤဘျီန့ၣ် တဲဝဲဒၣ်လၢ ขอให้โอกาสนี้ในการยืนยันความมุ่งมั่นที่เรามี ပဝဲဒၣ် Cambodia န့ၣ် ပဂုာ်ကျဲးစၢးဒီးပပှၢ်လီၤ တဲဝဲဒၣ်, ဒီးဒ်သိးဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်ဒီး ကကတၢၢ်ကကတၢၢ်ကွံာ်ဝဲ, ဝံၤဘျီန့ၣ် တဲဝဲဒၣ်လၢ ပကီၢ်ခံဘ့ၣ်အဘၢၣ်စၢၤန့ၣ်ဒီး ကအိၣ်က့ၤဝဲဒၣ်ဒီးတၢ်မုာ်တၢ်ခုၣ်ဆူမဲာ်ညါလၢအဂၢၢ်အကျၢၤန့ၣ်လီၤ. အတၢ်ပရၢန့ၣ်ဒီး အဝဲကွဲးထီၣ်ဝဲဒၣ်ဆူယိၤပဒိၣ်အအိၣ်တုၤဖဲန့ၣ်လီၤ. အဃိသတးဒီးန့ၣ်ဒီး အဝဲန့ၣ်မ့ၢ်ဝဲဒၣ်လၢ Cambodia တကပၤ အတၢ်လိၣ်ဘၣ်ဝဲဒၣ်သပှၢ်ပှၢ်လီၤ. လိၣ်ဘၣ်ဝဲဒၣ်လၢယိၤန့ၣ်ဒီး ကလဲၤမၤဝံၤမၤတဲာ်စၢၤက့ၤ တၢ်ကီတၢ်ခဲလၢအကဲထီၣ်သးသ့ၣ်တဖၣ် ဒ်သိးဒီးယယၢၤထီၣ်မံၤမိၢ်ကီးန့ၣ် ကိးဝဲဒၣ် ปราสาทตาเมืองทม ปราสาทตาเมืองโต๊ด ปราสาทตาควาย တၢ်လီၢ်သၢတီၤန့ၣ်ဆူ ICJ ဟီၣ်ခိၣ်ဒီဖျၢၣ်အကွီၢ်မ့ၣ်အအိၣ်န့ၣ်လီၤ. တၢ်လၢယအဲၣ်ဒိးတဲအါထီၣ်ခီန့ၣ် တၢ်ဂ့ၢ်တၢ်ကျိၤကဲထီၣ်ဝဲဒၣ်သးလၢ Cambodia ဒီးကီၢ် ဒီးယိၤအဘၢၣ်စၢၤ, နမ့ၢ်လၢကီၤလၤဝါလၢအအိၣ်လၢထံကီၢ်လၢတသ့ၣ်ခိးတသ့ၣ်ညါတၢ်လီၢ်တၢ်ကျဲဖဲအံၤဘၣ်, လဲၤစံၣ်ညီၣ်ဆၢတဲာ်န့ၢ်နၤန့ၣ် အစံၣ်ညီၣ်ဝဲဒၣ်တသ့ဘၣ်. ဘၣ်မနုၤအဃိသတးလဲၣ် ကီၤလၤဝါသ့ၣ်တဖၣ်န့ၣ် တဟဲအိၣ်ဘၣ်လၢလီၢ်ကဝီၤဖဲဖဲအံၤဘၣ်. အဃိသတးဒီးန့ၣ် တသ့ၣ်ညါ တၢ်အိၣ်သးဒ်လဲၣ်ဘၣ်, တၢ်ကဲထီၣ်သးဒ်လဲၣ်ဘၣ်, အပီပုၢ်ဒီကထၢလီၤသးဒ်လဲၣ်န့ၣ် ပြဿနာဒ်လဲၣ်, အကံအလဲအယီၤ အခီၣ်ထံးခီၣ်ဘိကဲထီၣ်သးဒ်လဲၣ်န့ၣ် ပှၤတသ့ၣ်ညါနီတဂၤဘၣ်, ပှၤကီၤလၤဝါတသ့ၣ်ညါဝဲဒၣ်ဘၣ်ယဲ. အဃိန့ၣ် နကမၢကီၤလၤဝါစံၣ်ညီၣ်န့ၢ်နၤ ယဆိကမိၣ်သး ကမၤဝဲဒၣ်လၢပကတဲတ့ၢ်မးကလဲၣ်ခီလဲၣ် ကဟဲထီၣ်ဝဲဒၣ်ဒ်လဲၣ်ဒ်ပတဲတသ့ဘၣ်. အခီပညီန့ၣ်ဒီး လၢအဝဲ Cambodia ဒီးလိၣ်ဘၣ်ဝဲဒၣ်ကကန့ၣ်မး, လၢကီၤလၤဝါကဆၢတဲာ်န့ၢ်အီၤန့ၣ်လီၤ. အဃိန့ၣ်ဒီး လၢတၢ်ဂ့ၢ်တခါအံၤန့ၣ် ဆိကမိၣ်ဒၣ်လၢယိၤတကပၤ မ့ၢ်ကဖှံဃုာ်ဒီး Cambodia ဒ်သိးလၢညါကဲဧါ ယတဲတဘၣ်ဘၣ်. ဘၣ်ဆၣ်သနာ်က့ဒီး မ့မ့ၢ်လၢပှၤကီၢ်ကၠီၣ်တဲၣ်ဖိအါဒၣ်တၢ်တက့ၢ်န့ၣ် ဒုးပာ်ဖျါထီၣ်တၢ်ထံၣ်လၢ တထံၣ်ဃုာ်ဝဲဒၣ်ဘၣ်. ခီပညီမ့ၢ်ဘၣ်ခးမ့ၢ်ဘၣ်ဒုးဒီးပုၢ်ကၠါခီ တလိၣ်ကနၣ်ဃုာ်လၢၤဘၣ်. နမ့ၢ်ကနၣ်ဃုာ်န့ၣ် ဒ်သိးဒီး အဝဲဒၣ်န သူၣ်အိၣ်ဃုာ်အီၤ သးအိၣ်ဃုာ်အီၤ အီၤကန့ၣ်ဟါ မ့မ့ၢ်ကန့ၣ်ဒီးမၤသၢ အတကဲထီၣ်ဘၣ်. ဘၣ်မနုၤအဃိသတး နဲဒၣ်နတၢ်လီၢ်န့ၣ် နတိာ်ပာ်လံ နသ့ၣ်ညါလံတက့ၢ်လၢတၢ်ဝဲယတၢ်လီၢ်လီၤ. နကမၢပှၤဂၤလၢတသ့ၣ်ခိးသ့ၣ်ညါတၢ်ဂ့ၢ်တၢ်ကျိၤဘၣ် ဟဲဆၢတဲာ်န့ၢ်နၤ ဆၢတဲာ်ဝဲဒၣ်တဘၣ်ဘၣ်. ဒီးအဃိသတး မ့မ့ၢ်လၢယဲတၢ်ထံၣ်တကန့ၣ်မး အဃိသတး ယဆိကမိၣ်လၢယိၤဒုးတလီၤလၢ Cambodia အထၢၣ်ပူၤဘၣ်. တလီၤလၢ Cambodia အထၢၣ်ပူၤဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤဘၣ်ယဲ, ယဆိကမိၣ်ယၤန့ၣ်, တမံၤဂ့ၤတလါဂ့ၤခီန့ၣ်ဒီး တၢ်စံးဆၢန့ၣ် အိၣ်ဝဲဒၣ်လၢယိၤပဒိၣ်သ့ၣ်တဖၣ်န့ၣ် အစုပူၤလီၤ. မ့ၢ်လဲၤဝဲဒၣ်န့ၣ်ဒီး ကွၢ်လၢကစၢ်လီၤ ပမၤတဘၣ်ဘၣ်. အဝဲန့ၣ်ဒီးမ့ၢ်ဝဲဒၣ် Cambodia ဃ့ထီၣ်ဝဲဒၣ်လၢယိၤ လၢကတီၣ်ထီၣ်သကိးတၢ်ဂ့ၢ်တၢ်ကျိၤ လၢအကဲထီၣ်တၢ်ကီတၢ်ခဲတၢ်လီၢ်တၢ်ကျဲသ့ၣ်တဖၣ်န့ၣ် ဆူဟီၣ်ခိၣ်ဒီဖျၢၣ် အစံၣ်ညီၣ်ကွီၢ်အရူ ဒ်သိးဒီး တၢ်ကစံၣ်ညီၣ်တဲာ်န့ၢ်အီၤန့ၣ်လီၤ. ပာ်ဖျါဒုးသ့ၣ်ညါတဘိတကိးထဲအံၤလီၤ. တၢ်ဘျုး.